လံာ်စီဆှံတဘ့ၣ်အံၤန့ၣ် ဘၣ်ဃးဒီးသဲစးတၢ်ဒိၣ်စိဂ့ၢ်နီၤ, ဒီးဘၣ်တၢ်ကွဲးအီၤလၢ စီၤဘံက့နီၤ, ဒီးပရၤလီၤအီၤလၢလါယူၤ 14 သီ 2023 လၢကီၢ်သူလ့ၤ မုၢ်နံၤ ပှဲၤထီၣ် 74 ဝီတဝီန့ၣ်လီၤ. တၢ်ဂ့ၢ်ခိၣ်တီ သဲစးတၢ်ဒိၣ်စိ ဆၢဖိ 1, ယထံၣ်လၢ KNU လီၢ်ခၢၣ်သးခိၣ်နၢ်တဖၣ် မ့ၢ်တဂုာ်ကျဲးစၢးသူၣ်ထီၣ် ထံရူၢ်ကီၢ်သဲးဒီးတၢ်ပၢတၢ်ပြးလၢအအိၣ်ဒီးသဲစးတၢ်ဒိၣ်စိဘၣ်န့ၣ် ကညီဖိတဖၣ် ကအိၣ်မူဒ်ပှၤတကလုာ်လၢအအိၣ်ဒီးအထံအကီၢ်တၢ်ပၢလီၤသးန့ၣ် လၢစိၤလၢခဲအံၤမ့ၢ်ဂ့ၤ, ဒီးလၢစိၤလၢကဟဲမ့ၢ်ဂ့ၤ, ကဲထီၣ်သးတသ့လၢၤတက့ၢ်ဘၣ်. 2, ထံကီၢ်တဘ့ၣ်ကအိၣ်ဂၢၢ်ကျၢၤအဂီၢ်, ပှၤတဖုတဝၢကအိၣ်ဂၢၢ်ကျၢၤ လဲၤက့ၤဖံးမၤအီအီကသ့အဂီၢ်န့ၣ် သဲစးတၢ်ဒိၣ်စိကဘၣ်အိၣ်ဝဲနီၤ. တၢ်သိၣ်တၢ်သီဒီးသဲစးတၢ်ဒုးအိၣ်ထီၣ်လၢထံကီၢ်တဘ့ၣ်အဂီၢ်န့ၣ် ပှၤလၢအဒုးအိၣ်ထီၣ်သဲစးတဖၣ် တၢ်ပညိၣ်အိၣ်ဝဲထဲတမံၤလၢအမ့ၢ်ဝဲ တၢ်ဂၢၢ်တၢ်ကျၢၤဒီးတၢ်ဘၣ်လီၤဖီၣ်မံ တၢ်ဃူတၢ်ဖိးလၢထံကီၢ်တဘ့ၣ်အပူၤကအိၣ်ဝဲအဂီၢ်လီၤ. နီၣ်ဂံၢ် 3, ယထံၣ်လၢ KNU ခိၣ်နၢ်ခဲအံၤဒီးခါဆူညါခိၣ်နၢ်တဖၣ်န့ၣ် မ့ၢ်တဂုာ်ကျဲးစၢးဒုးအိၣ်ထီၣ်သဲစးတၢ်ဒိၣ်စိ လၢကီၢ်သူလ့ၤပူၤဘၣ်န့ၣ် တၢ်အ့ၣ်လိာ်ဆိးက့လိာ်, တၢ်တဲအါလိာ်သး, တၢ်ထီဒုၣ်ထီဒါလိာ်သး, တၢ်လီၤမုၢ်လီၤဖး, တၢ်တဂၢၢ်တကျၢၤ, တၢ်တဃူတဖိးလၢကညီဖိကျါကအိၣ်ထီၣ်ဝဲထီဘိန့ၣ်လီၤ. သဲစးတၢ်ဒိၣ်စိမ့ၢ်တအိၣ်ဘၣ်န့ၣ် ထံကီၢ်ခိၣ်နၢ်မ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, တၢ်သိၣ်တၢ်သီလၢကဖီၣ်ဃံးအဝဲသ့ၣ် လၢအဝဲသ့ၣ် တၢ်သိၣ်တၢ်သီလၢကဘၣ်လူၤထွဲမၤထွဲ, တၢ်လၢကစံၣ်ညီၣ်ပီတ့အဝဲသ့ၣ်, တၢ်လၢကဃိထံအဝဲသ့ၣ်အတၢ်ဖံးတၢ်မၤတဖၣ် တအိၣ်ဘၣ်အဃိန့ၣ် ပှၤကိးဂၤဒဲးကမၤဖဲသးလူၤဖဲသးန့ၣ်လီၤ. တၢ်ဒ်သိးအံၤတဖၣ်န့ၣ် ယထံၣ်လၢကဲထီၣ်အသးလၢမုၢ်မဆါတနံၤန့ၣ်လီၤ. 4, ယထံၣ်လၢသဲစးတၢ်ဒိၣ်စိမ့ၢ်တအိၣ်ဘၣ်န့ၣ် တၢ်ကရၢကရိလၢအတဖီဒီးသဲစးလၢအဟဲမၤမုၢ်ကျိၤဝဲၤကွာ်သုတဖၣ်န့ၣ် ကဟဲနုာ်လီၤဆီလီၤသးလၢကီၢ်သူလ့ၤပူၤလီၤ. တကးဒံးဘၣ်န့ၣ် မုၢ်ကျိၤဝဲၤကွာ်လၢတၢ်မၤဒိၣ်ဒိၣ်မုၢ်မုၢ် လၢအမၤဘၣ်ဒိက့ၤပန့ဆၢၣ်ခိၣ်ဃၢၤ ဒီးပတၢ်ဆဲးတၢ်လၤ ပမိၢ်လုၢ်ပၢ်လၢ်တၢ်ဖံးအီၣ်မၤအီၣ် အထူသနူဒီး တၢ်မၤလီၤမၢ်ကွံာ်ပဟီၣ်ခိၣ်ကပံာ် ကအိၣ်ထီၣ်ဝဲတတီၤဘၣ်တတီၤလၢကီၢ်သူလ့ၤအပူၤန့ၣ်လီၤ. သဲစးတၢ်ဒိၣ်စိမ့ၢ်တအိၣ်ဘၣ်န့ၣ် ပှၤအၢပှၤသီလၢကီၢ်သူလ့ၤပူၤမ့ၢ်ဂ့ၤ, ပှၤလၢကီၢ်ချၢမ့ၢ်ဂ့ၤ, လၢအအိၣ်ဒီးကျိၣ်စ့တဖၣ် ကဟဲကွဲန့ၢ်လွဲန့ၢ်ပခိၣ်ပနၢ် ပထံဖိကီၢ်ဖိတဖၣ်, ဒ်သိးဒီး ကမၤဟးဂီၤပပှၤကညီတၢ်အိၣ်မူ, တၢ်ဆဲးတၢ်လၤ, ပတၢ်ဖံးအီၣ်မၤအီၣ်လီၤကျဲဒီး ပတၢ်အိၣ်ဆၢထၢၣ်ဒ်ပှၤတကလုာ်အသိးန့ၣ်လီၤ. ယထံၣ်လၢပဒုးအိၣ်ထီၣ်သဲစးတၢ်ဒိၣ်စိမ့ၢ်န့ၢ်သၢဖျၢၣ်န့ၣ် ထံဂုၤကီၢ်ဂၤဒီး ကလုာ်ဒူၣ်လၢကီၢ်ပယီၤပူၤတဖၣ် ကပာ်ကဲပှၤအါထီၣ်, ကဆီၣ်ထွဲပှၤအါထီၣ်, ဒီးကကွၢ်လိပှၤအါထီၣ်န့ၣ်လီၤ. သဲစးတၢ်ဒိၣ်စိမ့ၢ်တၢ်တခါလၢအပာ်ဖျါထီၣ်ပှၤတကလုာ်အထံကီၢ်အကံၢ်စီဒီး အတၢ်သ့တၢ်ဘၣ်လၢကပၢလီၤသးန့ၣ်လီၤ. ယထံၣ်လၢသဲစးတၢ်ဒိၣ်စိမ့ၢ် နီၣ်ဂံၢ်ခံအရ့ဒိၣ်ကတၢၢ်တဘိလၢ ထံကီၢ်တဘ့ၣ်တၢ်ကရၢကရိတဖုကအိၣ်ဂၢၢ်ကျၢၤအဂီၢ်န့ၣ်လီၤ. နီၣ်ဂံၢ် 6, ဒ်သိးဒီးသဲစးတၢ်ဒိၣ်စိကအိၣ်အဂီၢ် ယထံၣ်လၢ တၢ်လၢပကဘၣ်မၤဂ့ၤထီၣ်အိၣ်ဝဲသၢခါန့ၣ်လီၤ. နီၣ်ဂံၢ် 1 တမံၤန့ၣ် တၢ်မၤဂ့ၤထီၣ်က့ၤ တၢ်စံၣ်ညီၣ်ပီတ့တၢ်မၤ, ဒ်ပစံးတၢ်အသိးလၢကလၤဝါကျိာ်န့ၣ် Judiciary Power and Procedure Reform. ခံခါတခါန့ၣ်မ့ၢ်ဝဲ တၢ်မၤဂ့ၤထီၣ်က့ၤသဲစးကွီၢ်မ့ၢ်ကွီၢ်ထံ Law Reform. နီၣ်ဂံၢ်သၢခါတခါန့ၣ်မ့ၢ်ဝဲ တၢ်မၤဂ့ၤထီၣ် တၢ်ဃိထံတၢ်သမံထံတၢ်ဖံးတၢ်မၤ ဘၣ်ဃးဒီး investigation procedure. လၢနီၣ်ဂံၢ် 1 တဘီန့ၣ် ပစံးတ့ၢ်အသိး တၢ်မၤဂ့ၤထီၣ်က့ၤတၢ်စံၣ်ညီၣ်ပီတ့တၢ်မၤ ဒ်သိးဒီးတၢ်တြီတၢ်တြၢ်ကအိၣ်ဝဲအဂီၢ်န့ၣ် တၢ်ကွၢ်မဲာ်တၢ်လၢသုတအိၣ်လၢတၢ်စံၣ်ညီၣ်ပီတ့ပူၤတဂ့ၤအဂီၢ်န့ၣ် ပှၤလၢအမူဒါအိၣ်လၢတၢ်စံၣ်ညီၣ်ပီတ့တဖၣ် လီၤဆီဒၣ်တၢ်စံၣ်ညီၣ်ကွီၢ်တဖၣ်န့ၣ် အတၢ်စိတၢ်ကမီၤန့ၣ် တၢ်ကဘၣ်ကွဲးလီၤလၢထံကီၢ်ပၢပြးသဲစးအပူၤလီၤ. စံၣ်ညီၣ်ကွီၢ်တဖၣ်ကဘၣ်အိၣ်ဒီးတၢ်သဘျ့ဒီး တၢ်စိတၢ်ကမီၤ လၢကစံၣ်ညီၣ်ပီတ့တၢ်မူးတၢ်ရၢ် လၢအပူၤဖျဲးဒီးတၢ်ဖီၣ်ပျံၤ တၢ်ဂီၤစုဂီၤခီၣ် ဒ်ပစံးပှၤလၢအအိၣ်ဒီးအစိကမီၤလၢမ့ၢ် KNU ပှၤပၢလီၤဆ့ၣ်နီၤမ့ၢ်ဂ့ၤ, အကမံးတံာ်ဖိတဖၣ်မ့ၢ်ဂ့ၤ, သုးမုၢ်ဒိၣ်ခိၣ်နၢ်တဖၣ်မ့ၢ်ဂ့ၤန့ၣ်လီၤ. ခံ, ခီဖျိလၢထံကီၢ်ပၢပြးသဲစးတၢ်ဟ့ၣ်စိဟ့ၣ်ကမီၤစံၣ်ညီၣ်ကွီၢ်တဖၣ်လၢ ကစံၣ်ညီၣ်ပီတ့တၢ်မူးတၢ်ရၢ်တဖၣ်အဃိ KNU ခိၣ်နၢ်ခဲအံၤတစိၤမ့ၢ်ဂ့ၤ, ဒီးလၢခံတစိၤမ့ၢ်ဂ့ၤ, တကြၢးအိၣ်ဒီးတၢ်စိတၢ်ကမီၤလၢကထုးထီၣ်ကွံာ် မၤဟးဂီၤကွံာ် တၢ်စံၣ်ညီၣ်ပီတ့တဖၣ် အတၢ်စိတၢ်ကမီၤလၢထံကီၢ်ပၢပြးသဲစး ဟ့ၣ်စိဟ့ၣ်ကမီၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ် အလီၢ်မ့ၢ်အိၣ်လၢတၢ်ကဘၣ်ဘှီဘၣ်က့ၤစံၣ်ညီၣ်ကွီၢ်တၢ်စိတၢ်ကမီၤ ဒီးတၢ်ဖံးတၢ်မၤအကျိၤအကျဲန့ၣ် အဆိကတၢၢ်န့ၣ် တၢ်ကီတၢ်အိၣ်ဖှိၣ် မၤန့ၢ်ပှၤအါဂၤဃုထၢ တၢ်ဘၣ်သးမၤလီၤတံၢ်က့ၤ မၤဝံၤမ့ၢ်ဝံၤမး ဆီတလဲထံကီၢ်ပၢပြးသဲစး အတၢ်ဟ့ၣ်စိဟ့ၣ်ကမီၤဆူစံၣ်ညီၣ်ကွီၢ်တဖၣ်သ့န့ၣ်လီၤ. သၢဘီတဘီ, စံၣ်ညီၣ်ကွီၢ်တဖၣ် ကဘၣ်မ့ၢ်ပှၤလၢအနၢ်ပၢၢ်သဲစးကွီၢ်မ့ၢ်ကွီၢ်ထံ, ဒီးကဘၣ်မ့ၢ်ပှၤလၢအနၢ်ပၢၢ်တၢ်စံၣ်ညီၣ်ပီတ့အကျိၤအကျဲ အသနူဒီးတၢ်သိၣ်တၢ်သီလၢစံၣ်ညီၣ်ကွီၢ်ဒၣ်ဝဲကဘၣ်လူၤထွဲဝဲဒၣ်န့ၣ်လီၤ. နီၣ်ဂံၢ်လွံၢ်, လၢတၢ်စံၣ်ညီၣ်ပီတ့အတၢ်မၤပူၤ ပကဘၣ်ဒုးအိၣ်ထီၣ်ဆိကါပီၢ်ရီတဖၣ်လီၤ. ပတကြၢးသူလၢမိၢ်လုၢ်ပၢ်လၢ်တၢ်စံၣ်ညီၣ်ပီတ့အသနူလၢ အတဖိးမံလိာ်သးဒီးခ့ခါတၢ်အိၣ်သး အသနူလၢအတြီဃာ်တၢ်လဲၤထီၣ်လဲၤထီတဖၣ်န့ၣ်လၢၤဘၣ်. ပှၤတဂၤလၢ်လၢ်လၢအဘၣ်တၢ်လိၣ်ဘၢလိာ်ကွီၢ်အီၤလၢတၢ်မူးတၢ်ရၢ်တမံၤမံၤန့ၣ် ကဘၣ်အိၣ်ဒီးတၢ်ခွဲးတၢ်ယာ်လၢ ကဃ့တၢ်မၤစၢၤလၢပီၢ်ရီတဖၣ်န့ၣ်လီၤ. ခံမံၤတမံၤ, ဒ်ပစံးတ့ၢ်အသိး တၢ်မၤဂ့ၤထီၣ်က့ၤသဲစးကွီၢ်မ့ၢ်ဒီးကွီၢ်ထံ ယထံၣ်လၢဆၢကတီၢ်ခဲအံၤ တမ့ၢ်လၢတၢ်ဆၢကတီၢ်လၢပကဘၣ်ဃိထံတၢ်စံၣ်ညီၣ်ပီတ့ ပှၤအီၣ်ဟုၣ်ထိၣ် ပှၤအီၣ်ဟုၣ်ဆီ ပှၤထီၣ်မံလိာ်သး ပှၤလီၤကမၣ်မုၣ်ကမၣ်ခွါဆၢကတီၢ်လၢၤဘၣ်. ယထံၣ်လၢဆၢကတီၢ်ခဲအံၤ ခီဖျိလၢတၢ်လဲၤထီၣ်လဲၤထီဒီးတၢ်ဆီတလဲအိၣ်ကလုာ်ကလုာ် လၢပှၤဟီၣ်ခိၣ်ဖိတၢ်အိၣ်မူဘၣ်ကွၢ်ဆၢၣ်မဲာ်တဖၣ်အိၣ်ဝဲကပၤကပၤအဃိန့ၣ် ဆၢကတီၢ်ဘၣ်ဒ်လၢပကဘၣ်ဒုးအိၣ်ထီၣ်သဲစးအသီတဖၣ် လၢအဖိးမံဒီးတၢ်အိၣ်သးဒီး တၢ်ဆီတလဲ အကဲထီၣ်သးလၢမုၢ်မဆါတနံၤန့ၣ်လီၤ. ယထံၣ်လၢတၢ်ဂ့ၢ်လၢ လာ်တဖၣ်အံၤ မ့ၢ်တၢ်ဂ့ၢ်လၢအရ့ဒိၣ်ဒီး မ့ၢ်တၢ်လၢအကဲထီၣ်သးလၢကီၢ်သူလ့ၤကညီတၢ်ပၢပူၤအဃိ အလီၢ်အိၣ်လၢပကဘၣ်ဒုးအိၣ်ထီၣ်သဲစး ဒ်သိးဒီးတၢ်ဂ့ၢ်တဖၣ်အံၤ တၢ်ပၢဆှၢအီၤကန့ၢ် တၢ်ဃိထံအီၤကန့ၢ် စံၣ်ညီၣ်ပီတ့အီၤကန့ၢ်အဂီၢ်န့ၣ်လီၤ. နီၣ်ဂံၢ်တၢတဘီ, တၢ်ဆါအီၣ်ဟုၣ်ဟ့ၣ်လီၤဟုၣ်ကီၢ်သူလ့ၤပဒိၣ် ထံကီၢ်ပဒိၣ်အတၢ်ခူသူၣ်ဒီး ဆူကရၢအဂၤ မ့တမ့ၢ်ထံကီၢ်အဂၤ, လၢပစံးလၢကလီၤဝါကျိာ်န့ၣ် providing and/or sharing Kawthoolei's government secrets to foreign entity or organization in exchange for material or monetary compensation. ခံဘီတဘီန့ၣ် တၢ်မၤဟးဂီၤမၤလီၤမၢ်ကီၢ်သူလ့ၤပဒိၣ်အတၢ်ခူသူၣ် intentional destructions of Kawthoolei's government secrets or information. သၢဘီတဘီ, တၢ်ရၤလီၤကီၢ်သူလ့ၤပဒိၣ်အတၢ်ခူသူၣ်လၢ ပှၤတဝၢကလံၤကျါ unauthorized distribution of Kawthoolei's government secret on social media. လွံၢ်ဘီတဘီ, တၢ်မၤသကိးတၢ်ဒီးတၢ်ကရၢကရိလၢအမၤကမၣ် ကီၢ်သူလ့ၤပဒိၣ်ကွီၢ်မ့ၢ်မ့တမ့ၢ်ကွီၢ်ထံ involve or associate with criminal organizations. နီၣ်ဂံၢ်ယဲၢ်ဘီတဘီ, တၢ်တိစၢၤမၤစၢၤ တၢ်ဟံးစုနဲၣ်ကျဲ တၢ်ဟ့ၣ်ကူၣ်ဟ့ၣ်ဖး တၢ်ကရၢကရိလၢအမၤကမၣ်ကီၢ်သူလ့ၤပဒိၣ် ကွီၢ်မ့ၢ်မ့တမ့ၢ်ကွီၢ်ထံ abetting criminal organizations. နီၣ်ဂံၢ်ဃုဘီတဘီ, တၢ်ဟံးန့ၢ်တူၢ်လိာ်ကျိၣ်စ့ တၢ်အီၣ်ခိၣ်ဖးလၢ်ဆိး လၢတၢ်ကရၢကရိ ကမၤကမၣ်ကီၢ်သူလ့ၤပဒိၣ် ကွီၢ်မ့ၢ်ကွီၢ်ထံ accepting bribes from criminal organizations. နီၣ်ဂံၢ်နွံဘီတဘီ, တၢ်ပှ့ၤတၢ်စုလီၢ်ခီၣ်ခိၣ် မ့တမ့ၢ် တၢ်မၤ တၢ်ဘျၢလီၤကျိၣ်စ့ လၢစ့လၢအဟဲလၢတၢ်ကရၢကရိလၢ အမၤကမၣ်ကီၢ်သူလ့ၤပဒိၣ်ကွီၢ်မ့ၢ်ကွီၢ်ထံတဖၣ် possession of property obtained from criminal organizations. နီၣ်ဂံၢ်ဃိးဘီတဘီ, တၢ်သူအီၤဆိးကါကီၢ်သူလ့ၤပဒိၣ်အတၢ်ဖိတၢ်လံၤ တၢ်စုလီၢ်ခီၣ်ခိၣ် လၢကျဲကလွံၢ်ဘျးအပူၤ unauthorized use of Kawthoolei government property for personal gains. လီၤအံၤခွံဘီတဘီ, တၢ်ဟံးန့ၢ်ဆူၣ်ဟီၣ်ခိၣ်ကပံာ် land confiscations. လီၤအံၤ 10, တၢ်ဟံးန့ၢ်ဟီၣ်ခိၣ်ခိၣ်ဖးလၢ်ဆိလၢကမျၢၢ်ကျါ accepting bribe from the public. လီၤအံၤ 11, တၢ်ဟံးခိၣ်ဖးလၢ်ဆိဆူပှၤအိၣ်ဒီးမူဒါဒီးတၢ်စိတၢ်ကမီၤ bribing Kawthoolei government officials. လီၤအံၤ 12, တၢ်သူကမၣ် တၢ်သူကဘျံးကဘျၣ် လီၢ်လၤဒီးတၢ်စိတၢ်ကမီၤ abuse of authority and power. လီၤအံၤ 13, တၢ်ပျီၣ်လဲစ့သူ, စ့လၢတဖီၣ်ဒီးသဲစးဆူစ့ဝါ, စ့လၢပှၤတူၢ်လိာ်အသးဒ်မ့ၢ်စ့လၢအခီၣ်ထံးခီၣ်ဘိဂ့ၤဝဲန့ၣ် money laundering. 14, တၢ်ထုးထီၣ်တၢ်ဖိတၢ်လံၤ, ပဒိၣ်အလံၤလဲၢ် တၢ်ဂီၤတၢ်ဖီၣ်လၢတၢ်ပပာ်ပနီၣ်လၢအယီၤဘျၣ် ဒီးအကဘျံးကဘျၣ်, လၢပစံးတၢ်အသိး forging Kawthoolei government official document. လီၤအံၤ 15, တၢ်လံၣ်အီၣ်ကျိၣ်စ့လၢလီၢ်ကဝီၤကလံၤကျါ online money scamming. လီၤအံၤ 16, တၢ်တၤကျိၣ်တၤစ့လၢလီၢ်ကဝီၤကလံၤကျါ online gambling. 17, တၢ်မၤပျံၤမၤဖုးပှၤဂၤလၢတၢ်စုတၢ်ကဝဲၤ uttering threat with weapon. 18, တၢ်မၤပျံၤမၤဖုးပှၤဂၤလၢတၢ်စိတၢ်စံးတၢ်ကတိၤ uttering threat in the form of verbal. 19, တၢ်ဖီၣ်ဃာ်ဒုးဃာ်ဟီၣ်ခိၣ်ဖိလၢအတၢ်ကမၣ်တအိၣ် မ့တမ့ၢ်တၢ်ကမၣ်တအိၣ်ဖျါလီၤတံၢ် unlawful detention or imprisonment. လီၤအံၤ 20, တၢ်ဖီၣ်ဃံးဒီးတၢ်မၤပျံၤမၤဖုးလၢအသ့ၣ်ညါထွဲကွီၢ်မ့ၣ်ကွီၢ်ထံလၢအကဲထီၣ်အသး witness intimidation. လီၤအံၤ 21, တၢ်ဖီၣ်ဃံးတၢ်မၤပျံၤမၤဖုးပှၤလၢအလဲၤပာ်ဖျါထီၣ်သးကွီၢ်မ့ၣ်ကွီၢ်ထံ ဆူပှၤမၤဘူၣ်မၤဒါအအိၣ် victim intimidation. 22, တၢ်တဲဆါတဲပယွဲတၢ်ဘူၣ်တၢ်ဘါ religion harassment. 23, တၢ်မၤမုၢ်ကျိၤဝဲၤကွာ်လၢအတဖီၣ်ဒီးသဲစးတဖၣ် operating or owning illegal business. 24, တၢ်ထုးထီၣ်တၢ်ဆါကသံၣ်မူၤဘှီး illegal drug production and distribution. 25, တၢ်မၢကဲကုၢ်ပှၤဟီၣ်ခိၣ်ဖိ human slavery. 26, တၢ်ဆါအီၣ်ပှၤကူပှၤကညီ human trafficking. 27, တၢ်ကူလဲၢ်မၤကၤဟီၣ်ခိၣ်ဖိနီၢ်ခိက့ၢ်ဂီၤ trafficking human organs or other body parts. 28, တၢ်မၤဆါပယွဲမၤဟးဂီၤဟီၣ်ခိၣ်ဖိနီၢ်ခိက့ၢ်ဂီၤ assaulting causing bodily harm. 29, တၢ်ကူၣ်သံမၤသံပှၤဂၤ conspiracy to commit a murder. လီၤအံၤ 30, တၢ်ဟ့ၣ်ကူၣ်ဟ့ၣ်ဖး ဟ့ၣ်မၤစၢၤ ဟ့ၣ်ကျိၣ်စ့ ဟ့ၣ်တၢ်ကလုၢ်လၢကမၤတၢ်ကူၣ်သံမၤသံပှၤဂၤ abetting for the purpose of committing a murder. ဒီးနီၣ်ဂံၢ်သၢဘီတဘီလၢပစံးဒ်သိး တၢ်မၤဂ့ၤထီၣ်တၢ်ဃိထံတၢ်သမံသမိးတၢ်မၤ. နီၣ်ဂံၢ်တၢတဘီ, တၢ်ဃိထံဒီးတၢ်သမံသမိးတၢ်မၤန့ၣ်မ့ၢ်ဝဲပၢၤကီၢ်တဖၣ်အမူဒါန့ၣ်လီၤ. ဖဲလၢတၢ်မၤကမၣ်သဲစးကွီၢ်မ့ၣ် မ့တမ့ၢ်ကွီၢ်ထံ အိၣ်ထီၣ်တဘျီလၢ်လၢ်န့ၣ် ပၢၤကီၢ်တဖၣ်အမူဒါအိၣ်ဝဲလၢ ကဘၣ်ဃိထံသမံသမိးတၢ်ဂ့ၢ်တၢ်ကျိၤဒီး ဃုသ့ၣ်ညါတၢ်ကဲထီၣ်သးအမ့ၢ်အတီန့ၣ်လီၤ. တၢ်အုၣ်သးဒီးတၢ်ကဲထီၣ်အဂ့ၢ်ကျိၤတဖၣ်န့ၣ် ပၢၤကီၢ်မၤန့ၢ်အီၤ ဒီးဃိထံသမံသမိးတဖၣ်အပူၤန့ၣ် တၢ်ကပာ်ဖျါထီၣ်က့ၤအီၤဆူ စံၣ်ညီၣ်ကွီၢ်တဖၣ်အအိၣ် လၢစံၣ်ညီၣ်ကွီၢ်တဖၣ်ကစံၣ်ညီၣ်ပီတ့ၢ်အီၤအဂီၢ်န့ၣ်လီၤ. ခံဘီတဘီ, ပၢၤကီၢ်တဖၣ်တၢ်စိတၢ်ကမီၤ တၢ်ကဘၣ်ကွဲးပာ်အီၤလၢထံကီၢ်ပၢပြးသဲစးအပူၤလီၤ. ပၢၤကီၢ်လၢအသူတၢ်စိတၢ်ကမီၤ မ့ၢ်တဖိးမံလိာ်သးဒီးသဲစးတၢ်ပာ်လီၤအသိးဘၣ်န့ၣ် တၢ်ကဘၣ်ဟံးန့ၢ်အီၤအရ့လ့ၤတုၤလ့ၤတီၤဒ်တၢ်သိၣ်တၢ်သီအိၣ်ဝဲအသိးန့ၣ်လီၤ. ဒီးသၢဘီတဘီ, ပၢၤကီၢ်တဖၣ်မူဒါအိၣ်လၢကဘၣ်ဃိထံသမံသမိး တၢ်မၤကမၣ်သဲစးလၢအကဲထီၣ်တ့ၢ်အသးဒီး ကဲထီၣ်သးခဲအံၤတဖၣ်န့ၣ်လီၤ. ပၢၤကီၢ်တဖၣ်မူဒါအိၣ်ကွဲးလီၤဃာ်အသးလၢထံကီၢ်ပၢပြးသဲစးအပူၤန့ၣ်လီၤ. လၢတၢ်န့ၣ်အဃိ ပၢၤကီၢ်တဂၤလၢ်လၢ်လၢ တမၤမူဒါဒ်တၢ်သိၣ်တၢ်သီအသိးဘၣ်န့ၣ် တၢ်ကဘၣ်ဃုထံသမံထံအီၤဒီး ဟံးန့ၢ်အရ့ လ့ၤတုၤလ့ၤတီၤဒ်သဲစးတၢ်ကွဲးအပၢ်အိၣ်ဝဲအသိးန့ၣ်လီၤ. လံာ်စီဆှံတဘ့ၣ်အံၤန့ၣ် ကတၢၢ်ဖဲန့ၣ်လီၤ. လံာ်စီဆှံတဘ့ၣ်အံၤ ဘၣ်တၢ်ကွဲးအီၤလၢကညီဖိ လၢအမၤတၢ်လၢကီၢ် Canada သဲစးစံၣ်ညီၣ်ပီတ့တကီၢ်ပူၤတဂၤ လၢအမ့ၢ်စ့ၢ်ကီးပှၤလၢအဒီဒီနၢ် ပာ်သူၣ်ပာ်သးလၢကီၢ်သူလ့ၤအတၢ်အိၣ်သးန့ၣ်လီၤ. တၢ်ထံၣ်တၢ်ကွဲးမ့ၢ်ပှၤတဂၤတၢ်ထံၣ်တၢ်ကွဲး ဘၣ်ဆၣ်အိၣ်ဒီးတၢ်တၢၣ်ပီၣ်ကူၣ်လိာ်သကိးဒီးကညီဖိဂၤလၢအသးအိၣ်ကီၢ်သူလ့ၤ သဲစးအတၢ်ဒိၣ်ထီၣ်လဲၤထီၣ်လဲၤထီၣ်အဂီၢ် လၢတၢ်ကွဲးဝံၤက့ၤတၢ်အဂီၢ်န့ၣ်လီၤ. တၢ်ဘျုးလၢသုဒိကနၣ်ဘၣ် လံာ်စီဆှံတဘ့ၣ်နီၤ, လံာ်စီဆှံတဘ့ၣ် တၢ်ဘၣ်ကွဲးအီၤလၢ စီၤဘံက့ၤ ဒီးတၢ်ဖးထီၣ်အီၤလၢ စီၤလါကပီၤ, တၢ်ဘျုး.